ဂီၤလၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အဝဲတၢ်ကစီၣ်တခါအံၤန့ၣ် ကွဲးလီၤဃာ်သးလၢမဟါတနံၤလံ. ခီဖျိလၢမဟါတနံၤယတချုးဘၣ်အဃိန့ၣ်ဒီး ယတတဲလီၤဝံၤဘၣ်တံၤသကိးဘၣ်. ယကဟဲတဲကဒါက့ၤလၢတဂီၤညါအံၤ တၢ်ကစီၣ်န့ၣ်ဒီးမ့ၢ်ဝဲဒၣ် ယဆိကမိၣ်သးပှၤလၢကွၢ်တၢ်ကစီၣ်ဒီးသုကထံၣ်ဒီးကွၢ်ဘၣ်ဒီဒူၣ်ဒီထၢလံ. မ့ၢ်တၢ်ကစီၣ်လၢအမံၤဒိၣ်တခါလၢပယီၤကဘီယူၤဟဲကၢလီၤဝဲဒၣ်ကျိဖးဒိၣ်ချံန့ၣ်ဒီး ဘၣ်ဝဲဒၣ်ကၠိတဖျၢၣ်အကစီၣ်န့ၣ်လီၤ. တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် สุดสลด กองทัพเมียนมาทิ้งระเบิดใส่โรงเรียน ครูดับสอง นักเรียนดับ 11 บาดเจ็บร่วม 50 ราย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢမ့ၢ်တၢ်ဂ့ၢ်လၢအလီၤသးအုးလီၤသးဘၣ်ဒိတခါ ပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်လၢကၠိတဖျၢၣ်အပူၤ, ကၠိသရၣ်သံဝဲဒၣ်တပျၢ်ဃီန့ၣ်ခံဂၤ, ဒီးပှၤကၠိဖိသံဝဲဒၣ်တပျၢ်ဃီ 11 ဂၤ, ဒီးပှၤဘၣ်ဒိအါန့ၢ်ဒံးအဂၤ 50, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးပှၤသံန့ၣ်အနီၣ်ဂံၢ်န့ၣ် တဂီၤညါအံၤလၢ Myanmar Now အဝဲ update ဝဲဒၣ်ခဲလၢာ်န့ၣ် 22 ဂၤ, 22 ဂၤန့ၣ် အဝဲကၠိသရၣ်ခံဂၤ, ဒီးပှၤကၠိဖိန့ၣ်အဂၤ 20, တၢ်ကစီၣ်လီၤဖဲမဟါန့ၣ်ဒုး 11 ဂၤလီၤ. အဝဲသံအါထီၣ်ကဒီးဝဲဒၣ်ခွံဂၤ ကဲဝဲဒၣ်အဂၤ 20 န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Matichon Online ကွဲးလီၤဝဲဒၣ်ဖဲမဟါ ဖဲ 12 5 2025 ဖဲဟါခီလီၤ 6 နၣ်ရံၣ် 5 ပနံးန့ၣ်လီၤ. တၢ်ကစီၣ်ကွဲးဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် တဲဝဲဒၣ် ဖဲမဟါတနံၤဂီၤခီ 9 နၣ်ရံၣ် 55 ပနံး, ဖဲ 12 5 2025 ဖဲန့ၣ်အဆၢကတီၢ်ခါန့ၣ် ပယီၤသုးအကဘီယူၤ လဲၤတၢၤလီၤဝဲဒၣ်မ့ၣ်ပိၢ်လၢကၠိတဖျၢၣ် သဝီတဖျၢၣ်အံၤန့ၣ် အမံၤဝဲဒၣ်လၢ အိၣ်ထံၣ်ကွံၣ်, အိၣ်ဝဲဒၣ်လၢ အိၣ်ထံၣ်ကွံၣ်, အိၣ်ထံၣ်ကွံၣ်, အိၣ်ဝဲဒၣ်လၢတ့ပၢ်ယံၤ လၢရွှေဘို လၢစကဲတကပၤ ခီဖျိလၢအဝဲလဲၤတၢၤလီၤဝဲဒၣ်မ့ၣ်ပိၢ်လၢကၠိတဖျၢၣ်အံၤအဖီခိၣ်န့ၣ် တဲဝဲဒၣ် ကၠိသရၣ်သံဝဲဒၣ်လၢတၢ်တၢၤလီၤမ့ၣ်ပိၢ်တဘျီညါအံၤန့ၣ် တပျၢ်ဃီလီၤ, ဆဲးဆ့လီၤ ခံဂၤ, ဒီးပှၤကၠိဖိန့ၣ် ဘၣ်ဒိဝဲဒၣ်တစှၤန့ၢ်ဒံးအဂၤ 50 ဘၣ်, ပၣ်ဃုာ်စ့ၢ်ကီးဒီးပှၤလၢအသံ, ပှၤလၢအဘၣ်ဒိဘၣ်ထံးဒီးပှၤလၢအလီၤမၢ်အိၣ်စ့ၢ်ကီးဝဲဒၣ်တနီၤန့ၣ်လီၤ. ယိၤတၢ်ကစီၣ်ကွဲးဝဲ สภาพโรงเรียนเต็มไปด้วยสะเก็ดระเบิด และเกิดความเสียหายอย่างหนัก မ့မ့ၢ်ကၠိန့ၣ်ဒုးတလိၣ်တဲဘၣ်တဲဝဲဒၣ်, ဟးဂူာ်ဟးဂီၤမးနးနးဒိၣ်မး, ဒီးပှဲၤမးဒီးမ့ၣ်ပိၢ်အက့အခီလၢအဖျိးကွံာ်သ့ၣ်တဖၣ်န့ၣ်လီၤ. မ့ၢ်တၢ်လၢအလီၤဘၣ်ယိၣ်လီၤသးအုးဒိၣ်မး လီၤသးကညီၤဒိၣ်မး, တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ် တ့ပၢ်ယံၤ, ပှၤလၢအလဲၤနုာ်လီၤမၤစၢၤတၢ်လၢကၠိ မ့ၣ်ပိၢ်လီၤတဲာ်ဘၣ်ဝဲဒၣ်တဖျၢၣ်အံၤ အဝဲပာ်ဖျါထီၣ်ဝဲဒၣ်ကကးအံၤ, လၢယိၤကျိာ်ကွဲးဝဲဒၣ် ระเบิดตกลงมาบนโรงเรียน ครูสองคนเสียชีวิตในที่เกิดเหตุทันที ပှၤလၢအလဲၤနုာ်လီၤမၤစၢၤတၢ်န့ၣ် တဲဝဲဒၣ်လၢမ့ၣ်ပိၢ်န့ၣ် လီၤတဲာ်ဝဲတီတီကၠိအဖီခိၣ်တလဲၤလဲၤန့ၣ်, ကၠိသရၣ်သံဝဲဒၣ်တပျၢ်ဃီခံဂၤန့ၣ်လီၤ. ပှၤကၠိဖိန့ၣ် တဲဝဲဒၣ် အဂၤ 50 ဃၣ်ဃၣ်န့ၣ် ဘၣ်ဒိဘၣ်ထံး, တနီၤနီၤသံ, တနီၤနီၤန့ၣ် လီၤမၢ်, အတၢ်လီၤမၢ်တခါအံၤန့ၣ် တမ့ၢ်လၢ အစံၣ်ဖျိးလီၤမၢ်ဘၣ်. ယတယာ်ကွၢ်န့ၣ် ကမ့ၢ်လၢအဘၣ်မ့ၣ်ပိၢ်လီၤဘျဲးအဃိသတးဒီးန့ၣ် အက့အခီသ့ၣ်တဖၣ်န့ၣ်ဒီး ကဖျိးကွံာ်ဝဲ, လီၤမုၢ်လီၤမၢ်ကွံာ်ဝဲဒၣ်န့ၣ်လီၤ. တဲဝဲဒၣ် ပှၤကၠိဖိတနီၤနီၤန့ၣ် ဘၣ်ဝဲဒၣ်ဒီးမ့ၣ်ပိၢ်အက့ လၢအစုအိၣ်လၢအခီၣ်အိၣ်လၢအခိၣ်သၣ်ဃံအိၣ်လၢအမဲာ်ချံမးအိၣ်ဒံးတဲဝဲဒၣ် တနီၤနီၤန့ၣ် ခိၣ်သၣ်ဃံဘၣ်ဒိနးမး, ပှၤလၢအလဲၤနုာ်လီၤမၤစၢၤတၢ်န့ၣ်ဒီး ကရီမၤစၢၤက့ၤဝဲဒၣ်ပှၤလၢအဘၣ်ဒိဘၣ်ထံးသ့ၣ်တဖၣ်, လဲၤဆှၢဝဲဒၣ်လၢတၢ်ဆါဟံၣ် လၢအအိၣ်ဘူးလၢတၢ်လီၢ်ဖဲန့ၣ်န့ၣ်လီၤ. တၢ်အိၣ်သးတဘျီညါအံၤ ယိၤကွဲးဝဲတဲဝဲဒၣ် ซึ่งถือว่าสถานการณ์เลวร้ายมาก တၢ်အိၣ်သးဝဲအံၤန့ၣ် မ့ၢ်တၢ်အိၣ်သးလၢအအၢအသီကတၢၢ် လၢပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်လၢကၠိတဖျၢၣ်အံၤအပူၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ်ဖဲမဟါန့ၣ်ဒုး ပ ပှၤလၢအလဲၤနုာ်မၤစၢၤတၢ်န့ၣ်ဒီး ထံၣ်ဝဲဒၣ်ပှၤကၠိဖိအကၠိၣ်ခဲလၢာ် 11 ကၠိၣ် ဒီးကၠိသရၣ်ပိာ်မုၣ်နီၢ်ဆိခံဂၤအကၠိၣ်တဲဝဲဒၣ်, ဒီးပှၤဘၣ်ဒိဘၣ်ထံးန့ၣ်ဒုးအိၣ်ဖးအါညါန့ၣ်လီၤ. လၢတၢ်ဂီၤပူၤန့ၣ်ဒီး ပထံၣ်ဘၣ်လၢကၠိအပဲတြီဖိဒီးဟးဂီၤ အခိၣ်ဒုးဒီးလီၤသွီ ဒီးပှၤလဲၤကၢဖှိၣ်က့ၤဝဲဒၣ်ပှၤကၠိဖိသ့ၣ်တဖၣ်အထၢၣ်တဖျၢၣ်တဖျၢၣ်တဖျၢၣ်န့ၣ်ဒီး ကွၢ်ဒီးလီၤ သူၣ်ဘၣ်ဒိလီၤသးဘၣ်ဒိလီၤ သူၣ်ကတံာ်လီၤသးကတံာ်ဒိၣ်မးလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢယိၤကျိာ်ကွဲးဝဲ การปฏิบัติการครั้งนี้ สวนทางกับคำประกาศของกองทัพเมียนมา ที่ประกาศหยุดยิงตั้งแต่วันที่ 6 ถึง 31 ธันวา 2568 တဲဝဲဒၣ်ပယီၤသုးအတၢ်လဲၤတၢၤလီၤဝဲဒၣ်မ့ၣ်ပိၢ် လၢကၠိတဘျီညါအံၤန့ၣ် ထီဒါလိာ်အသးဒီးပယီၤသုးအတၢ်ပာ်ဖျါ ပယီၤသုးပာ်ဖျါဝဲဒၣ်လၢကပတုာ်ဝဲဒၣ်တၢ်ခး လါမ့ၤ 6 သီတုၤဝဲဒၣ်လၢ 31 သီ, ဖဲမဟါတနံၤန့ၣ် 12 သီဒံးလီၤ. အဃိသတးဒီးန့ၣ် ထီဒါလိာ်အသးဒီးအတၢ်ပာ်ဖျါသ့ၣ်တဖၣ်န့ၣ်လီၤ. แต่ในความเป็นจริง ยังมีการโจมตี ทิ้งระเบิดทางอากาศ ใช้อาวุธหนักยิงใส่ชุมชนหมู่บ้าน และพื้นที่ชนกลุ่มน้อยอย่างไร้มนุษยธรรม တဲဝဲဒၣ် တကးဒံးဘၣ် တဲဝဲဒၣ်လၢကပတုာ်တၢ်ခးလီၤ. ဘၣ်ဆၣ်သနာ်က့လၢတၢ်နီၢ်ကီၢ်န့ၣ် ပယီၤသုးသ့ၣ်တဖၣ်လဲၤတၢၤလီၤဒံးဒၣ်တၢ်မ့ၣ်ပိၢ်လၢကလံၤကျါ သူဒံးဒၣ်တၢ်စုကဝဲၤသ့ၣ်တဖၣ် ကျိလၢအဒိၣ်လၢအထီသ့ၣ်တဖၣ် ခးလီၤဒံးဝဲဒၣ်တၢ်လၢသဝီပူၤ လၢပှၤအိၣ်ပှၤဆိးအလီၢ် ခးလီၤဝဲဒၣ်န့ၣ် လၢတအိၣ်ဒီးတၢ်ဒိသူၣ်ဒိသး တၢ်သူၣ်ကညီၤတၢ်သးကညီၤဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တခါ ဒီးတၢ်ကစီၣ်တခါလၢပဖးအီၤပကွၢ်တၢ်ဂီၤသပှၢ် လီၤဘၣ်ဒိသူၣ်လီၤဘၣ်ဒိသးဒိၣ်မး. ပဝဲဒၣ်ပအိၣ်လၢပဖိဆံး ပဒိသူၣ်ဒိသးကစီဒီလီၤ. မ့ၢ်တၢ်လီၤမုၢ်လီၤမၢ်တခါလၢပတဲက့ၤလၢအဂ့ၢ်ကျိၤတသ့လၢၤဘၣ်. ပဖိတအိၣ်တဂၤ ပအဲၣ်အိၣ်ခံဂၤ ပအဲၣ်အိၣ်သၢဂၤ ပအဲၣ်အိၣ်လွံၢ်ဂၤ ပအဲၣ်အိၣ်ဂၤ 10 ပအဲၣ်လီၤ. အဃိသတးဒီးန့ၣ် မိၢ်ပၢ်တနီၤနီၤ ဘၣ်တဘၣ်အဖိကအိၣ်တဂၤလီၤဧါ ပတဲတသ့ဘၣ်. ဘၣ်တဘၣ်အဖိကအိၣ်ခံဂၤလီၤဧါ ပတဲတသ့ဘၣ်. အဃိသတးဒီးန့ၣ် အသုဝဲသ့ၣ်တဖၣ်ဘၣ်သဂၢၢ်ဝဲဒၣ်ဒီးအဖိ အတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကကအံၤ မိၢ်ပၢ်သ့ၣ်တဖၣ် အသူၣ်ကဘၣ်ဒိအသးကဘၣ်ဒိဆံးအါလဲၣ်န့ၣ် ပတဲက့ၤလၢအဂ့ၢ်ကျိၤတသ့လၢၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢပယီၤသုးအတၢ်အၢတၢ်သီအဒိၣ်ကတၢၢ် လၢလါမ့ၤအတီၢ်ပူၤ ပတဲမၤကန့ၣ်သ့န့ၣ်လီၤ. အဝဲန့ၣ်ဒုးယဆိကမိၣ်သးလၢထံဂုၤကီၢ်ဂၤ ပတနၢ်ဟူဘၣ်တၢ်ကစီၣ်ကကအံၤဘၣ်. အိၣ်ဒၣ်ကီၢ်ပယီၤတဘ့ၣ်လီၤ. ထံဂုၤကီၢ်ဂၤဒီး ပကနၢ်ဟူလၢအပဒိၣ်ပပှၢ် လဲၤတၢၤလီၤမ့ၣ်ပိၢ်လၢ အဝဲအကၠိအကီၢ်သ့ၣ်တဖၣ်လၢအကီၢ်ပူၤန့ၣ်ဒုး ပတနၢ်ဟူဘၣ်ဘၣ် လီၤတံၢ်တအိၣ်ဘၣ်. အဝဲဒၣ်ထံကီၢ်လၢအအၢသီန့ၣ် ဒ်သိးဒီး North Korea မးန့ၣ် ပတနၢ်ဟူတၢ်ကစီၣ်ကကအံၤဘၣ် တဲညီလိၤလိၤ. ပတနၢ်ဟူ North Korea လဲၤခးလီၤ အဝဲအပှၤထံဖိကီၢ်ဖိအကၠိလၢအကီၢ်ပူၤ ဒီး nuclear ဒီးကျိဖးဒိၣ် ပတနၢ်ဟူနီတဘျီဘၣ်. ပမ့ၢ်နၢ်ဟူလၢအဝဲ Kim Jong Un မ့မ့ၢ်ပှၤလၢအအၢသီလီၤပျံၤလီၤဖုးထဲလဲၣ်ဘၣ်ဆၣ်သနာ်က့ ပတနၢ်ဟူတၢ်ကကအံၤဘၣ်. အဃိသတးဒီးန့ၣ် မ့မ့ၢ်လၢကီၢ်ပယီၤတဘ့ၣ်န့ၣ်ဒုး ပနၢ်ဟူချုးလီၤခံလီၤ. ပှၤသဝီဖိသံသံ, ပှၤကမျၢၢ်သံသံ, သံဒီးထီၣ်သံဒီးဆီသံဒီးကျီၢ်သံဒီးပနၢ်. အဃိသတးဒီးန့ၣ် ပှၤသးသမူန့ၣ် တနံၤဘၣ်တနံၤဘၣ်လီၤဆှုဘၣ်လီၤပျံၤကွံာ်ဝဲဒၣ်လၢထံကီၢ်တဘ့ၣ်အံၤအပူၤ, မ့ၢ်ထံကီၢ်တဘ့ၣ်လၢ အဘၣ်ဆိၣ်အၢဃီ ပတဲက့ၤတသ့လၢၤဘၣ်. န့ၢ်ဘၣ်ဝဲဒၣ်ပှၤပၢထံပၢကီၢ်လၢ အခိၣ်နူာ်ခိၣ်ပျ့ၤတအိၣ်ဘၣ်, မ့ၢ်ပှၤလၢပၢဆူၣ်ပၢစိးတၢ်, ပှၤသ့ၣ်တဖၣ်အံၤန့ၣ် ပၢထံပၢကီၢ်တသ့ဘၣ်အမဲာ်ညါန့ၣ် ဘၣ်သးဟံးန့ၢ်ဒံးဝဲဒၣ်အလီၢ်ပစိာ်အလီၢ်ဆ့ၣ်နီၤ ပာ်တ့ၢ်ကွံာ်ဝဲဒၣ်တကဲဘၣ်တခါအံၤန့ၣ် ယကနၣ်တသ့ဘၣ်. ထံကီၢ်လၢနမ့ၢ်အိၣ်ဒီးနခိၣ်နနၢ် ပၢတၢ်ဒ်အံၤန့ၣ် အလဲၤထီၣ်လဲၤထီတသ့နီတဘျီဘၣ်. နထံနကီၢ်န့ၣ် ကဂုၤကဒါက့ၤအလီၢ်ခံ, မူထီၣ်ဂဲၤထီၣ်ဝဲဒၣ်တသ့ဘၣ်. ခီဖျိလၢပှၤလၢအတကျၢၤပျုၤကျၢၤစှၤဘၣ် ဘၣ်ဆၣ်သနာ်က့ဒီးပာ်လီၤသး လၢအမ့ၢ်ပှၤလၢအကျၢၤကတၢၢ်အကျိာ်ကတၢၢ်သ့ၣ်တဖၣ် ပၢတၢ်န့ၣ်လီၤ. အဃိသတးဒီးန့ၣ် ပှၤအၢပှၤသီ အိၣ်အါမး ဘၣ်ဆၣ်သနာ်က့ဒီး ပကဘၣ်မၢပှၤလၢအဂ့ၤ ပၢပှၤလၢအအၢအသီန့ၣ်လီၤ. ပှၤအၢပှၤသီမ့ၢ်ပၢကဒါက့ၤတၢ်ဘျီန့ၣ်ဒုး ပှၤဂ့ၤပှၤဝါအိၣ်ဝဲဒၣ်တသ့ဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဖဲမဟါတနံၤ လၢအလီၤသူၣ်ဘၣ်ဒိလီၤသးဘၣ်ဒိအဒိၣ်ကတၢၢ်လၢလါမ့ၤအပူၤအံၤန့ၣ်လီၤ. ပှၤပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.